ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် စံးဘျုးယွၤလၢပသးဒီဖျၢၣ်ညါန့ၣ်လီၤ. မ့ၢ်ကစၢ်လၢဟ့ၣ်ဒုးပှၤတၢ်အမူအသါ, ဒီးဟ့ၣ်ဒုးပှၤမုၢ်နံၤအသီတနံၤ, တကးဒံးဘၣ်ကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အသီတဝီ, လၢပကူးဘၣ်လၢအဂၢၢ်ပူၤ, ပကူးဘၣ်လၢကစၢ်ဂီၤထံး, ဒီးပကဘူၣ်ထီၣ်ဘါထီၣ်ဘၣ်အီၤ လၢတၢ်သဘျ့အပူၤ, လၢဆၢကတီၢ်နၣ်ရံၣ်ဒ်သိးအံၤအဃိန့ၣ်လီၤ. ဆၢဂ့ၤဆၢဝါက့ၤ မိၢ်ပၢ်ဒီပုၢ်ဝဲၢ်သရၣ်သမါကိးဒံနီၢ်ဂၤဒဲး, မ်ယွၤလၢအမူဝဲတဂၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဒိၣ်ဝဲယိာ်ဝဲထူဝဲတီဝဲသ့ၣ်တဖၣ်အံၤ, မ်ကလီၤဘၣ်လၢသုလိၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါအဆိကတၢၢ်န့ၣ်လီၤ. ဒီးတဂီၤညါအံၤန့ၣ် ယဃုထၢထီၣ်လံာ်စီဆှံထၢတတီၤ, လၢအဖျါဝဲဒၣ်ဖဲလံာ်စကၤရယၤအဆၢဒိၣ် 1 အဆၢဖိ 3, လံာ်စကၤရယၤအဆၢဒိၣ် 1 အဆၢဖိ 3, ဒီးနဲဒၣ်အံၤ စံးဘၣ်အီၤ, တၢ်သုးမုၢ်ဂီၢ်မုၢ်ယွၤစံးဒ်အံၤ, ဟဲကဒါက့ၤဆူယအိၣ်တက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ဒီးယကဟဲကဒါက့ၤဆူသုအိၣ်လီၤ. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. ဒီးလံာ်စီဆှံတတီၤအံၤအဖီခိၣ်န့ၣ် တဂီၤညါအံၤန့ၣ် သးအိၣ်ဟ့ၣ်ခီဟ့ၣ်နီၤ ဒီးဟ့ၣ်ဘါလိာ်သကိးပသးလၢတၢ်ဂ့ၢ်အခိၣ်သ့ၣ် တၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ဟဲကဒါက့ၤဆူယွၤအအိၣ်, ဟဲကဒါက့ၤဆူယွၤအအိၣ်န့ၣ်လီၤ. မ့ၢ်တၢ်ကတိၤလၢယွၤစံးဝဲဒၣ် ဝံစကၤရယၤ လၢကတဲာ်က့ၤတဲက့ၤဘၣ်ယွၤအပှၤဂီၢ်မုၢ်သ့ၣ်တဖၣ် လၢအသုတအိၣ်မူလၢတၢ်အၢတၢ်သီ ဒီးတၢ်ဒဲးဘးအတၢ်အိၣ်မူလၢတဂ့ၤအဂီၢ်, ဒီးအသုတအိၣ်မူဒ်မိၢ်ပၢ်လၢပျၢၤသ့ၣ်တဖၣ် ခီဖျိလၢတဒိကနၣ်ယွၤအဃိန့ၣ်ဒီး ဘၣ်တၢ်နးတၢ်ဖှီၣ်တ့ၢ်လံအီၤအသိးန့ၣ်ဒီး သုတအိၣ်မူဒ်သိးမိၢ်ပၢ်လၢပျၢၤသ့ၣ်တဖၣ်တဂ့ၤအဂီၢ်, ဒီးမ့မ့ၢ်တခီ ပှၤကိးဂၤဒဲး ကအိၣ်မူက့ၤလၢယွၤ, ဒီးကဟဲက့ၤကဒါက့ၤဆူယွၤအအိၣ် လၢသူၣ်လၢသးနီၢ်နီၢ်, လၢတၢ်ပီၢ်ယၢ်လီၤက့ၤသးနီၢ်နီၢ်, ဒီးအၢၣ်လီၤအီလီၤဒီးသ့ၣ်ညါက့ၤ ယွၤမ့ၢ်သ့တၢ်လၢာ်ယွၤအဂီၢ်န့ၣ်လီၤ. ပမ့ၢ်ကွၢ်လံာ်စကၤရယၤန့ၣ် အဆၢဖးဒိၣ်အိၣ်ဝဲဒၣ် 14 ဆၢ, ဒီးတဆၢဘၣ်တဆၢန့ၣ် အိၣ်ဒီးအဂ့ၢ်အကျိၤဒၣ်ဝဲစုာ်စုာ်, ဒီးစးထီၣ်လၢအဆၢဒိၣ် 1 န့ၣ် ယွၤအတၢ်ကိး, စးထီၣ်လၢအဆၢဒိၣ် 1 န့ၣ် ပကထံၣ်ဘၣ်ဝဲဒၣ် မ့ၢ်ကဖးထီၣ်လံာ်စီဆှံတတီၤစံးဝဲဒၣ်အသိးန့ၣ်ဒီး မ့ၢ်ဝဲဒၣ်ယွၤအတၢ်ကိးလၢကဟဲက့ၤကဒါက့ၤဆူယွၤအအိၣ်, ဒီးမ့ၢ်ကွၢ်လၢ လီၢ်ခံကတၢၢ်အဆၢဒိၣ် 14 န့ၣ် ကတၢၢ်ဝဲဒၣ်လၢ ဝ့ၢ်ယရူၤၡလ့ၣ်အတၢ်ထူၣ်ဖျဲး, ဒီးယွၤကဟဲက့ၤဝဲဒၣ်ခံဘျီတဘျီအဂ့ၢ်သ့ၣ်တဖၣ်န့ၣ် ပကထံၣ်ဘၣ်အီၤလီၤတံၢ်လီၤဆဲးန့ၣ်လီၤ. လၢအကျါန့ၣ် ယဃုထၢထီၣ်လံာ်စီဆှံ တၢ်ဂ့ၢ်တၢ်ကျိၤလၢအဘၣ်ထွဲဒီးအဆၢဒိၣ် 1 အဆၢဖိ 3 စံးဝဲဒၣ်, ဟဲကဒါက့ၤဆူယွၤအအိၣ်, ဟဲကဒါက့ၤဆူယွၤအအိၣ်အခီပညီန့ၣ် မ့ၢ်ဝဲဒၣ် ပကဘၣ်ဟဲကဒါက့ၤဆူယွၤအအိၣ် လၢသူၣ်လၢသး လၢတၢ်ပီၢ်ယၢ်လီၤသးနီၢ်နီၢ်န့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်တမံၤဖီလာ်န့ၣ် သးအိၣ်ဟ့ၣ်ဂံၢ်ဘါလိာ်သကိးပသးလၢတၢ်ဂ့ၢ်ဖုၣ်ကိာ်ဖိခံဘီ, တၢ်ဂ့ၢ်ဖုၣ်ကိာ်ဖိခံဘီ, ဒီးတၢ်ဂ့ၢ်တၢတဘီန့ၣ်စံးဝဲဒၣ်, ဟဲကဒါက့ၤဆူယွၤအအိၣ်, ဟဲစိာ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဟဲကဒါက့ၤဆူယွၤအအိၣ်, ဟဲစိာ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်လီၤ. ပမ့ၢ်ကွၢ်က့ၤ ဝံစကၤရယၤအ background မူတစဲးန့ၣ် ပကထံၣ်ဘၣ်ဝဲဒၣ် ဝံစကၤရယၤမံၤလၢအမ့ၢ် ဝံစကၤရယၤန့ၣ် အခီပညီန့ၣ်မ့ၢ်ဝဲဒၣ် ယဟိဝါသ့ၣ်နီၣ်ထီၣ်, ယဟိဝါသ့ၣ်နီၣ်ထီၣ်, မ့ၢ်ဝံတဂၤလၢကဲထီၣ်က့ၤ ဒိဂ့ၤဒဲးဘး စံပြဝံတဂၤလီၤ. ပမ့ၢ်ကွၢ်ဝံစကၤရယၤန့ၣ် မ့ၢ်ပှၤလုၢ်တၢ်အဒိၣ် စီၤအံဒိၣ်အလံၤခွါ, ဒီးမ့ၢ်ပှၤတဂၤလၢဟဲက့ၤဝဲဒၣ်လၢတၢ်မၢကၢကုၢ်အလီၢ်တဂၤ, ဒီးဖဲယွၤကိးထီၣ်အီၤလၢကကဲထီၣ်ဝံအဆၢကတီၢ်န့ၣ် အဝဲအိၣ်ဒံးဒၣ်ပှၤသးစၢ်လီၤ. ဘၣ်ဆၣ်မ့ၢ်ပှၤအဲၣ်ထူအဲၣ်ယွၤ, မၤယွၤအတၢ်လီၤဆီဒၣ်တၢ်အသးဆူၣ်ဝဲဒၣ်လၢ ကဘှီထီၣ်ဝဲဒၣ်တၢ်လုၢ်ဟံၣ်, ဖဲပှၤဂီၢ်မုၢ်သ့ၣ်တဖၣ် တသူၣ်ဆူၣ်သးဆူၣ်, ဒီးထဲလၢကမၤဝဲဒၣ်အဂီၢ်ဒၣ်ဝဲအဆၢကတီၢ် သးပ့ၤနီၣ်ဘှီယွၤအတၢ်လုၢ်ဟံၣ် အိၣ်သပ့ၤအသးအခါန့ၣ် ဝံတဂၤအံၤ သဆၣ်ထီၣ်က့ၤ ပှၤဂီၢ်မုၢ်သ့ၣ်တဖၣ်အခံ လၢကဘှီထီၣ်ဒီးမၤဝံၤက့ၤတၢ်လုၢ်ဟံၣ်အဂီၢ်န့ၣ်လီၤ. ပမ့ၢ်ကွၢ် ဝံတဂၤအံၤ ဖဲအမၤတၢ်ဆၢကတီၢ် တၢ်အိၣ်သး တၢ်မၤသး တၢ်စံၣ်စိၤတဲစိၤသ့ၣ်တဖၣ်န့ၣ် မ့ၢ်တၢ်ဒ်သိးသိးလိာ်သးဒီး ဝံဃၣ်ကဲ ဘၣ်ဆၣ်ဒီး မ့ၢ်ဝံတဂၤလၢ ဟ့ၣ်ပလီၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢ ကအိၣ်မူက့ၤလၢတၢ်တီတၢ်လိၤ တၢ်စီတၢ်ဆှံ ဒီးကဘူၣ်ထီၣ်ဘါထီၣ်က့ၤယွၤလၢသူၣ်လၢသးလၢတၢ်မ့ၢ်တၢ်တီအဂီၢ်န့ၣ်လီၤ. ပမ့ၢ်ကွၢ် ဝံစကၤရံယၤန့ၣ် စးထီၣ်မၤတၢ်လၢ စီၤပၤဒၤရံယဝ့ၣ်အနံၣ် 2 နံၣ် 1 နံၣ် ဖဲချါခနး 520 လီၤ. ဝံတဂၤအံၤအတၢ်လီၤဆီတမံၤန့ၣ် အဝဲန့ၣ်မ့ၢ်ပှၤတဂၤလၢ သ့ထံၣ်တၢ်လၢညါခီ, သ့ထံၣ်တၢ်လၢညါခီ, ပမ့ၢ်ကွၢ်န့ၣ် ရူပါရုံ, ရူပါရုံယ မ့ၢ်ပှၤတဂၤလၢအကူၣ်တၢ်သ့တဂၤ, ဒီးအဝဲမံကတိၤတၢ်န့ၣ် အတၢ်ကစီၣ်သ့ၣ်တဖၣ်န့ၣ် အိၣ်ဒီးအဒိအတဲာ်, ဒီးမၤဖျါထီၣ်ဝဲဒၣ်လၢအတၢ်ထံၣ်လၢညါခီအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဝံတၢ်ကစီၣ်သ့ၣ်တဖၣ်အံၤန့ၣ် ပှၤကိးဂၤဒဲးန့ၣ် ကဘၣ်အိၣ်မူက့ၤလၢတၢ်ပီၢ်ယၢ်လီၤက့ၤသး, ဒီးမၤလိတၢ်လၢစိၤလၢညါအဂီၢ်, ဒီးကအဲၣ်က့ၤအပှၤကလုာ်, ကအဲၣ်တၢ်တီတၢ်လိၤ, ဒီးကသ့ပာ်ကဲဝဲဒၣ် တၢ်ဘူၣ်တၢ်ဘါသ့ၣ်တဖၣ်န့ၣ် တၢ်ဘူၣ်တၢ်ဘါန့ၣ် ကဘၣ်မ့ၢ်တၢ်လၢသူၣ်လၢသးအဂီၢ်န့ၣ်လီၤ. အဃိန့ၣ်ဒီးပမ့ၢ်ကွၢ်ဝဲဒၣ် ဝံစကၤရံယၤ စးထီၣ်လၢအဆၢဒိၣ် အဆၢဖးဒိၣ် 1 တုၤလၢအဆၢဖးဒိၣ် 5 န့ၣ် ပကထံၣ်ဘၣ်ဝဲဒၣ် ဝံအတၢ်ထံၣ်လၢညါခီ ဃိးမံၤ လၢယွၤဒုးထံၣ်အီၤ, ဒီးယွၤဒုးကတိၤတၢ်ဒီးအီၤအသိး, ဝံစကၤရံယၤဒုးပလီၢ်က့ၤဝဲဒၣ်အပှၤဂီၢ်မုၢ်သ့ၣ်တဖၣ် လၢအသုတသးပ့ၤနီၣ်ယွၤအတၢ်မၤ, ဒီးမၤဖဲအသးဒၣ်ဝဲတဂ့ၤ, မ့မ့ၢ်တခီ ကမၤယွၤအတၢ် ဒ်ယွၤမၤထူၣ်ဖျဲးအီၤ, ဒီးမၤဘျုးမၤဖှိၣ်အီၤအိၣ်ဝဲအါမးအသိးန့ၣ်လီၤ. အဃိန့ၣ်ဒီး ပကမၤလိသကိးဝဲဒၣ် ဝံအတၢ်ထံၣ်, ဝံအတၢ်ထံၣ် ဃိးမံၤ, တၢ်ထံၣ်လၢညါခီအိၣ်ဝဲဒၣ်ဃိးမံၤန့ၣ်လီၤ. ပမ့ၢ်ကွၢ်တၢ်ထံၣ်ဘၣ်ဃးဒီးတၢတမံၤန့ၣ် မ့ၢ်ဝဲဒၣ်တၢ်ထံၣ်ဘၣ်ထွဲဒီးကသံၣ်တဖၣ်, တၢ်ထံၣ်ဘၣ်ထွဲဒီးကသံၣ်တဖၣ်န့ၣ် ပထံၣ်ဘၣ်ဝဲဒၣ်ဖဲလံာ်စကၤရံယၤအဆၢဒိၣ် 1 အဆၢဖိ 7 တုၤလၢ 17 အပူၤန့ၣ် ပကထံၣ်ဘၣ်ဝဲဒၣ် ဝံတၢ်ထံၣ်ဘၣ်ထွဲဒီးကသံၣ်သ့ၣ်တဖၣ်န့ၣ် ဝံတၢ် ပမ့ၢ်ကွၢ်က့ၤ ဝံအတၢ်ထံၣ်သ့ၣ်တဖၣ်အါတက့ၢ်န့ၣ် အဝဲကတိၤသကိးတၢ်ဒီးမူခိၣ်ကလူးယၤခီယၤခီလီၤ. အဃိန့ၣ်ဒီး ပမ့ၢ်ကွၢ်တၢ်ထံၣ်ဘၣ်ဃးဒီးကသံၣ်န့ၣ် ဆၢကတီၢ်ဖဲန့ၣ် ဟီၣ်ခိၣ်ဒီဘ့ၣ် အိၣ်မုာ်အိၣ်ခုၣ်လၢပၤရၤအတၢ်ပၢအဖီလာ်, ဒီးစီၤပၤဒၤရံယဝ့ၣ်ဟ့ၣ်လီၤအကလုၢ်လၢ တၢ်ကဘှီထီၣ်က့ၤတၢ်လုၢ်ဟံၣ်လီၤ. အဃိန့ၣ်ဒီးမ့ၢ်တၢ်ဆၢကတီၢ်လၢအဂ့ၤ, မ့ၢ်တၢ်ဆၢကတီၢ်လၢအမုာ်, ဒီးမ့ၢ်တၢ်ဆၢကတီၢ်လၢ ဝ့ၢ်ယရူၤၡလ့ၣ်စ့ၢ်ကီးကကဲထီၣ်ဝဲဒၣ် ဝ့ၢ်ဖးဒိၣ်န့ၣ်လီၤ. ဒီးပမ့ၢ်ကွၢ်တၢ်ထံၣ်ခံမံၤတမံၤန့ၣ် မ့ၢ်ဝဲဒၣ်တၢ်ထံၣ်ဘၣ်ထွဲဒီးတၢ်အနၢတဖၣ်, တၢ်ထံၣ်ဘၣ်ထွဲဒီးတၢ်အနၢတဖၣ်လီၤ. ပမ့ၢ်ကွၢ်ဝဲဒၣ်ဖဲအဆၢဖးဒိၣ် 1 ဝံစကၤရံယၤ လံာ်စကၤရံယၤအဆၢဖးဒိၣ် 1 အဆၢဖိ 18 တုၤလၢ 21 ပူၤန့ၣ် ပကထံၣ်ဘၣ်ဝဲဒၣ် တၢ်အနၢလွံၢ်ဘိ, တၢ်အနၢလွံၢ်ဘိအခီပညီန့ၣ် မ့ၢ်ဒၣ် ဘီမုၢ်လၢအမၤဟးဂီၤဝဲဒၣ် ယူဒၤဒီးအံၣ်စရ့လးလီၤ. မ့မ့ၢ်ပှၤမၤတၢ်သ့လွံၢ်ဂၤ, ပကထံၣ်ဘၣ်ဝဲဒၣ်တၢ်အနၢလွံၢ်ဘိဒီးပှၤမၤတၢ်သ့လွံၢ်ဂၤ, မ့မ့ၢ်ပှၤမၤတၢ်သ့လွံၢ်ဂၤအီၤန့ၣ် မ့ၢ်ဝဲဒၣ်ယွၤအခ့အပှၤလၢကမၤဟးဂီၤကွံာ်ဝဲဒၣ် ဘီမုၢ်တဖၣ်န့ၣ်လီၤ. ဒီးတၢ်ထံၣ်သၢမံၤတမံၤန့ၣ်မ့ၢ်ဝဲဒၣ် တၢ်ထံၣ်ဘၣ်ထွဲဒီးနီၣ်ထိၣ်ပျံၤ, တၢ်ထံၣ်ဘၣ်ထွဲဒီးနီၣ်ထိၣ်ပျံၤန့ၣ်လီၤ. ပမ့ၢ်ကွၢ်ဖဲ လံာ်စကၤရံယၤအဆၢဒိၣ် 2 ဆၢဖိ 1 တုၤလၢ 13 ပူၤန့ၣ် ပကထံၣ်ဘၣ်ဝဲဒၣ် မ့ၢ်တၢ်ထံၣ်ဘၣ်ဃးဒီး နီၣ်ထိၣ်ပျံၤန့ၣ် မ့ၢ်ဝဲဒၣ်အခီပညီန့ၣ် ဝ့ၢ်ယရူၤၡလ့ၣ်ကဒိၣ်ထီၣ် ဝ့ၢ်ယရူၤၡလ့ၣ်ကဒိၣ်ထီၣ်ထီထီၣ်, ဒီးကလူးဂၤတဖၣ်ကဘူၣ်ထီၣ်ဘါထီၣ်က့ၤ ပှၤယူဒၤဖိအကစၢ်ယွၤန့ၣ်လီၤ. မ့ၢ်တၢ်ထံၣ်ဘၣ်ဃးဒီးဝ့ၢ်ယရူၤၡလ့ၣ်ကဒိၣ်ထီၣ်ထီထီၣ်, ဒီးကလူးဂၤတဖၣ်ကဘူၣ်ထီၣ်ဘါထီၣ်က့ၤ ပှၤယူဒၤဖိအကစၢ်ယွၤန့ၣ်လီၤ. ဒီးတၢ်ထံၣ်လွံၢ်မံၤတမံၤ, တၢ်ထံၣ်လွံၢ်မံၤတမံၤန့ၣ်မ့ၢ်ဝဲဒၣ် တၢ်ထံၣ်ဘၣ်ထွဲဒီး ပှၤလုၢ်တၢ်အဒိၣ်, တၢ်ထံၣ်ဘၣ်ထွဲဒီးပှၤလုၢ်တၢ်အဒိၣ်လီၤ. ပမ့ၢ်ကွၢ်ဝဲဒၣ်ဖဲ လံာ်စကၤရံယၤအဆၢဒိၣ် 3 အဆၢဖိ 1 တုၤလၢ 10 ပူၤန့ၣ် ပကထံၣ်ဘၣ်ဝဲဒၣ် ပမ့ၢ်ကွၢ်ဝဲဒၣ်အဆိကတၢၢ် အဆၢဒိၣ် 3 အဆၢဖိ 1 ခီၣ်ထံးန့ၣ် ပကထံၣ်ဘၣ်ဝဲဒၣ် မုၣ်ကီၤလံၢ်ဆၢထၢၣ်ဝဲဒၣ်လၢစီၤယိၤၡူးအကပၤ, မုၣ်ကီၤလံၢ်ဆၢထၢၣ်ဝဲဒၣ်လၢစီၤယိၤၡူးအကပၤ, ဒီးအဆၢဒိၣ် 3 အဆၢဖိ 3 န့ၣ် ပကထံၣ်ဘၣ်ဝဲဒၣ် စီၤယိၤၡူးကူထီၣ်သိးထီၣ်ဝဲဒၣ် တၢ်ကူတၢ်သိးအဘၣ်အၢ, စီၤယိၤၡူးကူထီၣ်သိးထီၣ်ဝဲဒၣ် တၢ်ကူတၢ်သိးအဘၣ်အၢ, တၢ်ဂ့ၢ်တမံၤအခီပညီန့ၣ်မ့ၢ်ဝဲဒၣ် ပှၤဟီၣ်ခိၣ်ဖိခဲလၢာ်န့ၣ် မ့ၢ်ဒၣ်ပှၤတၢ်ဒဲးဘးဖိလီၤ. ပှၤဟီၣ်ခိၣ်ဖိခဲလၢာ်န့ၣ် မ့ၢ်ဒၣ်ပှၤတၢ်ဒဲးဘးဖိလီၤ. မ့မ့ၢ်ပမ့ၢ်ကွၢ်ဒီးဖဲအဆၢဒိၣ် 3 အဆၢဖိ 4 န့ၣ် ပကထံၣ်ဘၣ်ဝဲဒၣ် စီၤယိၤၡူးဘ့ၣ်လီကွံာ်ဝဲဒၣ်တၢ်ကူတၢ်သိးသ့ၣ်တဖၣ်, စီၤယိၤၡူဘ့ၣ်လီၤကွံာ်ဝဲဒၣ်တၢ်ကူတၢ်သိးသ့ၣ်တဖၣ် အခီပညီန့ၣ်မ့ၢ်ဝဲဒၣ် ကစၢ်ယွၤပျၢ်ကွံာ် ပှၤဂီၢ်မုၢ်အတၢ်ဒဲးဘးန့ၣ်လီၤ. အခီပညီန့ၣ်မ့ၢ်ဝဲဒၣ် ကစၢ်ယွၤပျၢ်ကွံာ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်အတၢ်ဒဲးဘးန့ၣ်လီၤ. ပမ့ၢ်ကွၢ်ကဒီး အဆၢဒိၣ် 3 အဆၢဖိ 5 န့ၣ် ပကထံၣ်ဘၣ်ဝဲဒၣ် စီၤယိၤၡူကူထီၣ်သိးထီၣ်က့ၤတၢ်အသီ, စီၤယိၤၡူကူထီၣ်သိးထီၣ်က့ၤတၢ်ကူတၢ်သိးအသီသ့ၣ်တဖၣ်န့ၣ် မ့ၢ်တၢ်ဆိၣ်ဂ့ၤလၢ ကစၢ်ယွၤကတဲာ်ကတီၤပာ်လၢပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ်လီၤ. အခီပညီန့ၣ်မ့ၢ်ဒၣ် မ့ၢ်တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤပာ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်ထံၣ်ယဲၢ်မံၤတမံၤ, တၢ်ထံၣ်ယဲၢ်မံၤတမံၤန့ၣ် မ့ၢ်ဝဲဒၣ်တၢ်ထံၣ်ဘၣ်ထွဲဒီး မ့ၣ်အူဒၢ, မ့ၣ်အူဒၢ ဒီးသ့ၣ်စၤယံးခံထံၣ် မဲာ်ချံနွံဖျၢၣ်န့ၣ်လီၤ. မ့ၣ်အူဒၢ, သ့ၣ်စၤယံးခံထံၣ် ဒီးမဲာ်ချံနွံဖျၢၣ်န့ၣ်လီၤ. တၢ်ဂ့ၢ်တခါအံၤန့ၣ် ပကထံၣ်ဘၣ်ဝဲဒၣ်ဖဲ လံာ်စကၤရံယၤအဆၢဒိၣ် 4, လံာ်စကၤရံယၤအဆၢဒိၣ် 4 အပူၤန့ၣ် ပကထံၣ်ဘၣ်ဝဲဒၣ် မ့ၢ်တၢ်ထံၣ်တခါလၢမၤဆူၣ်ထီၣ်ဝဲဒၣ် စီၤစရူၤဘၤဘ့လး ဒီးစီၤယိၤၡူအသး, ဒ်သိးအဝဲသ့ၣ်ကဘှီထီၣ်က့ၤတၢ်လုၢ်ဟံၣ် အဆၢကတီၢ်န့ၣ် တအိၣ်ဒီးတၢ်သူၣ်ဟးဂီၤသးဟးဂီၤတဂ့ၤအဂီၢ်န့ၣ် မ့ၢ်တၢ်ထံၣ်လၢအမၤဆူၣ်ထီၣ်က့ၤ စီၤစရူၤဘၤဘ့လးဒီးစီၤယိၤၡူအသးသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်မ့ၣ်အူဒၢအခီပညီန့ၣ်မ့ၢ်ဝဲဒၣ် ယွၤအဟံၣ်လၢအိၣ်ဒီးအလၤကပီၤ, ယွၤအဟံၣ်လၢအိၣ်ဒီးအလၤကပီၤ, ဒီးသ့ၣ်စၤယံးခံထံၣ်န့ၣ်မ့ၢ်ဝဲဒၣ် အခီပညီန့ၣ်မ့ၢ်ဝဲဒၣ် ဘၣ်တၢ်ဒိလီၤလၢ စီၤစရူၤဘၤဘ့လး ဒီးစီၤယိၤၡူ လၢကဘၣ်တီခိၣ်ရိၣ်မဲဘှီထီၣ်က့ၤဝဲဒၣ်တၢ်လုၢ်ဟံၣ်န့ၣ်လီၤ. မ့မ့ၢ်မဲာ်ချံနွံဖျၢၣ် အခီပညီန့ၣ်မ့ၢ်ဝဲဒၣ် ယွၤကအံးထွဲကွၢ်ထွဲ ဒီးယွၤကအိၣ်ဝဲဒၣ်လၢတၢ်လီၢ်ကိးပူၤဒဲးန့ၣ်လီၤ. ဒီးမ့မ့ၢ်တၢ်ထံၣ်ဃုမံၤတမံၤ, တၢ်ထံၣ်ဃုမံၤတမံၤန့ၣ် တၢ်မ့ၢ်ဝဲဒၣ် တၢ်ထံၣ်ဘၣ်ထွဲဒီးလံာ်ထူ, တၢ်ထံၣ်ဘၣ်ထွဲဒီးလံာ်ထူ, တၢ်ဂ့ၢ်တခါအံၤန့ၣ် ပကထံၣ်ဘၣ်ဝဲဖဲ လံာ်စကၤရံယၤအဆၢဒိၣ် 5 အဆၢဖိ 1 န့ၣ်လီၤ. ပကထံၣ်ဘၣ်ဝဲဒၣ်လံာ်ထူတဘ့ၣ်, လံာ်ထူတဘ့ၣ် ကဟးဝ့ၤဝီၤမၤဟးဂီၤကွံာ်ဝဲဒၣ် ပှၤမၤတၢ်အၢတၢ်သီသ့ၣ်တဖၣ်န့ၣ်လီၤ. လံာ်ထူတဘ့ၣ်အံၤ ကဟးဝ့ၤဝီၤမၤဟးဂီၤကွံာ်ဝဲဒၣ် ပှၤမၤတၢ်အၢတၢ်သီသ့ၣ်တဖၣ်န့ၣ်လီၤ. ဒီးတၢ်ထံၣ်နွံမံၤတမံၤ, တၢ်ထံၣ်နွံမံၤတမံၤန့ၣ် ဘၣ်ထွဲဒီး တၢ်ထံၣ်လၢဘၣ်ထွဲဒီးပိာ်မုၣ်တဂၤ ဆ့ၣ်နီၤလၢအ့ဖး, ပိာ်မုၣ်တဂၤလၢဆ့ၣ်နီၤလၢအ့ဖး, ပမ့ၢ်ကွၢ်အ့ဖး တၢ်ကတိၤလၢအမ့ၢ်အ့ဖးန့ၣ် မ့ၢ်ဝဲဒၣ် တၢ်ကတိၤတဖျၢၣ်လၢဟဲလီၤစၢၤလီၤသွဲၣ်ဝဲဒၣ်လၢ ဧ့ၤဘြံၤကျိာ်, ဒီးအခီပညီန့ၣ်မ့ၢ်ဝဲဒၣ်ဃါ, ဃါပမ့ၢ်တဲက့ၤလၢပယီၤကျိာ်န့ၣ် မ့ၢ်ဝဲဒၣ် တောင်း မ့ၢ်နီၤ, ခြင်းတောင်း, တၢ်ဂ့ၢ်တခါအံၤန့ၣ် ပကထံၣ်ဘၣ်ဖဲ လံာ်စကၤရံယၤအဆၢဒိၣ် 5 အဆၢဖိ 5 ပူၤန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤန့ၣ် မ့ၢ်တၢ်ဒိလီၤအီၤလၢ ပိာ်မုၣ်တဂၤန့ၣ် ဆ့ၣ်နီၤလၢအ့ဖး, ပိာ်မုၣ်တဂၤဆ့ၣ်နီၤလၢဃါတဖျၢၣ်အပူၤန့ၣ် ဘၣ်တၢ်ဒိလီၤအီၤလၢတၢ်ဒဲးဘးလီၤ. ဘၣ်တၢ်ဒိလီၤအီၤလၢတၢ်ဒဲးဘးလီၤ. ဘၣ်ဆၣ်ပိာ်မုၣ်ခံဂၤ စိာ်ထီၣ်ကွံာ်ဝဲဒၣ်ဃါတဖျၢၣ်ဆူမူခိၣ်န့ၣ် အဝဲန့ၣ် ဘၣ်တၢ်ဒိလီၤအီၤလၢ တၢ်ဂီၤတၢ်ဖီၣ်သ့ၣ်တဖၣ်ခဲလၢာ် ကဘၣ်ဟးမၤဟးဂီၤကွံာ်ဝဲဒၣ်, မၤဟးမၢ်ကွံာ်ဝဲဒၣ်ခဲလၢာ်န့ၣ်လီၤ. ဒီးတၢ်ထံၣ်ဃိးမံၤတမံၤ ဒီးအကတၢၢ်တမံၤန့ၣ် မ့ၢ်ဝဲဒၣ်တၢ်ထံၣ်ဘၣ်ထွဲဒီး 404 ဆိ, 404 ဆိ, 404 ဆိ ဒီးကသ့ၣ်ယီၤလွံၢ်ကလူးန့ၣ်လီၤ. ကသ့ၣ်လွံၢ်ကလူးန့ၣ်လီၤ. ပမ့ၢ်ကွၢ်ဝဲဒၣ် 404 ဆိ အခီပညီန့ၣ်မ့ၢ်ဝဲဒၣ် မုၢ်ထီၣ်, မုၢ်နုာ်, ကလံၤထံးကလံၤစိး, ကလံၤလွံၢ်ကျိၤလၢအဟဲထီၣ်လၢဟီၣ်ခိၣ်ဒီဘ့ၣ်အကစၢ်ယွၤအအိၣ်န့ၣ်လီၤ. ပမ့ၢ်ကွၢ် ကသ့ၣ်လွံၢ်ကလူးန့ၣ်မ့ၢ်ဝဲဒၣ် တၢ်သုးမုၢ်ဂီၢ်မုၢ်အယွၤအကသ့ၣ်သ့ၣ်တဖၣ်န့ၣ် ကသူၣ်ဆူၣ်သးဂဲၤ ဒီးကဃ့ၢ်ဆူဟီၣ်ခိၣ်ဒီဘ့ၣ်ညါ, ဒီးလၢခံကတၢၢ်န့ၣ် ယွၤကမၤကဆှီထီၣ်က့ၤထံကီၢ်တဖၣ် ဒီးကပၢက့ၤဟီၣ်ခိၣ်လၢအိၣ်ဒီးတၢ်စိတၢ်ကမီၤန့ၣ်လီၤ. အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ် ဝံထံၣ်ဆိပာ်စၢၤဝဲဒၣ် လၢတၢ်လၤတၢ်ကပီၤဖးဒိၣ်, တၢ်ဘျုးတၢ်ဖှိၣ်ဖးဒိၣ် လၢယွၤကတဲာ်ကတီၤပာ်စၢၤဝဲဒၣ်န့ၣ်လီၤ. အဃိန့ၣ်ဒီး ဝံတၢ်ကစီၣ်အံၤ ပာ်ဖျါထီၣ်ဝဲဒၣ်လၢ တၢ်ဆၢကတီၢ်ဒ်သိးအံၤ တၢ်ဟီၣ်တၢ်ယၢၤ တၢ်သူၣ်အုးသးအုးတအိၣ်လၢၤဘၣ်, ကအိၣ်ထဲတၢ်သူၣ်ခုသးခုအလၢအပှဲၤ လၢပှၤဂီၢ်မုၢ် မၤယွၤအတၢ်ဒီး ယွၤဆိၣ်ဂ့ၤအီၤ ဒီးဒုးသးခုက့ၤအီၤ, ဒ်န့ၣ်အသိး ကလူးဂၤတဖၣ်စ့ၢ်ကီး ကပိာ်ထီၣ်က့ၤဝဲဒၣ် ပှၤယူဒၤဖိသ့ၣ်တဖၣ်အခံ လၢအဝဲသ့ၣ်နၢ်ဟူက့ၤဝဲဒၣ် ယွၤအိၣ်ဒီးပှၤယူဒၤဖိ ဒီးယွၤဆိၣ်ဂ့ၤဝဲဒၣ် ပှၤယူဒၤဖိအဃိန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တၢတခါ, ဒီးတၢ်ဂ့ၢ်ခံမံၤတမံၤ ဒီးတၢ်အကတၢၢ်တမံၤန့ၣ်မ့ၢ်ဝဲဒၣ် ဟဲကဒါက့ၤဆူယွၤအအိၣ်လၢသူၣ်လၢသးနီၢ်နီၢ်, ဟဲကဒါက့ၤဆူယွၤအအိၣ်လၢသူၣ်လၢသးနီၢ်နီၢ်န့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲ လံာ်စကၤရံယၤ အဆၢဖးဒိၣ် 10, လံာ်စကၤရံယၤ အဆၢဖးဒိၣ် 10 န့ၣ် ပကထံၣ်ဘၣ်ဝဲဒၣ် ဝံပာ်ဖျါထီၣ်ဝဲဒၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢကဘၣ်ယွၤအပှၤဂီၢ်မုၢ်အဂ့ၢ်န့ၣ်လီၤ. ဘၣ်ဆၣ် ဝံတဂၤအံၤ ဒုးပလီၢ်က့ၤဝဲဒၣ် ပှၤဂီၢ်မုၢ်သ့ၣ်တဖၣ် လၢကဘၣ်ပလီၢ်အသး, ဒ်သိးဒီးအသုတဘါက့ၤဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်အတၢ်မၤ, ဒီးယွၤအတၢ်စံၣ်ညီၣ် အသုတဘၣ်တဂ့ၤ, အသုတဘၣ်ကဒီးအသီတဘျီတဂ့ၤအဂီၢ်န့ၣ်, ယွၤဟ့ၣ်ပလီၢ်ဝဲဒၣ်, ဝံဟ့ၣ်ပလီၢ်ဝဲဒၣ် အပှၤဂီၢ်မုၢ်သ့ၣ်တဖၣ်, ဒီး အဝဲဟ့ၣ်သဆၣ်ထီၣ်က့ၤဝဲဒၣ် အပှၤဂီၢ်မုၢ်သ့ၣ်တဖၣ်လၢ ကက့ၤကဒါက့ၤဆူယွၤအအိၣ်လိၤလိၤ, ကက့ၤကဒါက့ၤဆူယွၤအအိၣ်လိၤလိၤ လၢတၢ်ရ့ဒီးယွၤ, ဘူၣ်ထီၣ်ဘါထီၣ်ယွၤလၢအမ့ၢ်အတီ လၢသူၣ်လၢသးနီၢ်နီၢ်အဂီၢ်န့ၣ်, ဝံဟ့ၣ်ပလီၢ်ဝဲဒၣ် အပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး တၢ်ဂ့ၢ်အခီပညီန့ၣ်မ့ၢ်ဝဲဒၣ် ပကဘၣ်ရ့ဒီးယွၤ, ပကဘၣ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသး လၢတၢ်မ့ၢ်တၢ်တီနီၢ်နီၢ်န့ၣ်လီၤ. ပကဘၣ်ရ့ဒီးယွၤ, ပကဘၣ်ဘူၣ်ထီၣ်ဘါထီၣ်ယွၤ လၢသူၣ်လၢသး လၢတၢ်မ့ၢ်တၢ်တီနီၢ်နီၢ်န့ၣ်လီၤ. ကိၣ်လၤဝါ တၢ်ကတိၤဖိနွံဘီစံးဝဲဒၣ်လၢ တၢ်ရ့ဒီးယွၤ, တၢ်ဘူၣ်ထီၣ်ဘါထီၣ်ယွၤနီၢ်နီၢ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ်, wait upon the Lord မ့ၢ်ဝဲဒၣ်တၢ်ခိးကွၢ်လၢ်ကစၢ်ယွၤ, wait upon the Lord မ့ၢ်ဝဲဒၣ်တၢ်ခိးကွၢ်လၢ်ကစၢ်ယွၤ. ဒီးတၢ်ခံမံၤတမံၤန့ၣ် offer our lives as a living sacrifice, offer our lives as a living sacrifice လုၢ်ထီၣ်မ့ၢ်ဝဲဒၣ်တၢ်လုၢ်ထီၣ်ပာ်ထီၣ် ပာ်စီဆှံပတၢ်အိၣ်မူန့ၣ်လီၤ. တၢ်လုၢ်ထီၣ်ပာ်စီဆှံပတၢ်အိၣ်မူန့ၣ်လီၤ. ဒီးတၢ်သၢမံၤတမံၤန့ၣ် rest in his presence, rest in his presence အိၣ်ဘှီၣ်ကလာ်ဒီးထိၣ်ကဆှၣ်လီၤလၢယွၤအမဲာ်ညါ, အိၣ်ဘှီၣ်ကလာ်ဒီးထိၣ်ကဆှၣ်လီၤလၢယွၤအမဲာ်ညါလီၤ. ဒီးတၢ်လွံၢ်မံၤတမံၤန့ၣ် sing unto him, sing unto him တၢ်သးဝံၣ်ထီၣ်ယွၤန့ၣ်လီၤ. ဒီးတၢ်ကတိၤယဲၢ်မံၤတမံၤန့ၣ် မ့ၢ်ဝဲဒၣ် humble ourselves before, humble ourselves before ပဘၣ်ဘူၣ်ထီၣ်ဘါထီၣ်ယွၤ, ပကဘၣ်ရ့ဒီးယွၤလၢတၢ်ဆီၣ်လီၤပသးန့ၣ်လီၤ. လၢတၢ်ဆီၣ်လီၤပသးန့ၣ်လီၤ. ဒီးတၢ်ဃုမံၤတမံၤန့ၣ်မ့ၢ်ဝဲဒၣ် intimacy with God, intimacy with God တၢ်ရ့ဒီးယွၤ, တၢ်ရ့လိာ်သးဒီးယွၤနီၢ်နီၢ်. ဒီးနွံမံၤတမံၤဒီးအကတၢၢ်တမံၤန့ၣ်မ့ၢ်ဝဲဒၣ် pleasing him, pleasing him တၢ်မၤမုာ်ယွၤအသးန့ၣ်လီၤ. တၢ်မၤမုာ်ယွၤအသးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢပစိၤပဆၢကတီၢ်ခဲအံၤ တၢ်မၤအသးအၢအၢသီသီလၢမုၢ်မဆါတနံၤအံၤ ဒုးပလီၢ်ပှၤလၢ ပတၢ်အိၣ်မူသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ် တၢ်ရ့ဒီးယွၤ, တၢ်ဘူၣ်ထီၣ်ဘါထီၣ်ယွၤအမ့ၢ်အတီနီၢ်နီၢ်, ဒီးတၢ်ပာ်သူၣ်ပာ်သးလၢအလိၣ်ဝဲဘၣ်ဝဲသ့ၣ်တဖၣ်န့ၣ်လီၤ. ခီဖျိလၢဟီၣ်ခိၣ်တၢ်လဲလိာ်သး, ခီဖျိလၢပှၤကညီသ့ၣ်တဖၣ်အတၢ်ပာ်သူၣ်ပာ်သး, အတၢ်ထံၣ်လဲလိာ်အသးအဃိမ့ၢ်ဂ့ၤ, ခီဖျိလၢတၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ်သ့ၣ်တဖၣ်အါထီၣ်ဂီၢ်ထီၣ်ဝဲအဃိမ့ၢ်ဂ့ၤ, ခီဖျိလၢမုၢ်ကျိၤဝဲၤကွာ်သ့ၣ်တဖၣ်အတၢ်ဆိကမိၣ်, အတၢ်ဒိၣ်ဘၢ, ဒီးအတၢ်စိတၢ်ကမီၤအဃိသ့ၣ်တဖၣ်မ့ၢ်ဂ့ၤ, ခီဖျိလၢတၢ်လီၢ်တၢ်လၤသ့ၣ်တဖၣ်ဟံးန့ၢ်အလီၢ်အဃိမ့ၢ်ဂ့ၤ, ဒ်ဟီၣ်ခိၣ်အတၢ်လဲလိာ်အိၣ်ဝဲအသိးန့ၣ် ပှၤကညီအတၢ်ထံၣ် ဒီးအတၢ်ပာ်သးသ့ၣ်တဖၣ်စ့ၢ်ကီးလဲလိာ်ဝဲဒၣ်, ဒီးတၢ်ဘူၣ်တၢ်ဘါ တၢ်စူၢ်တၢ်နာ်သ့ၣ်တဖၣ် လၢတၢ်တူၢ်လိာ်ဟံးဃာ်အီၤသ့ၣ်တဖၣ်ဒၣ်လဲာ်, ခီဖျိလၢတၢ်သိၣ်ကမၣ်သီကမၣ်, တၢ်စူၢ်တၢ်နာ်, တၢ်စူၢ်တၢ်နာ် တၢ်သိၣ်ကမၣ်သီကမၣ်သ့ၣ်တဖၣ်, ဝံအဘျၣ်သရၣ်အဘျၣ်သ့ၣ်တဖၣ်, ခီဖျိလၢတၢ်ကွဲလ့ၢ်လွဲန့ၢ်အကလုာ်ကလုာ် ဟဲနုာ်လီၤလၢတၢ်ဆၢကတီၢ် စိၤဆၢကတီၢ်အဃိန့ၣ်ဒီး တၢ်လၢအမၤလီၤဒၢးလီၤစၢၤ ပတၢ်ဘူၣ်တၢ်ဘါအသုးအသ့ၣ်အလၤကပီၤသ့ၣ်တဖၣ်, မၤကဒံကဒါပတၢ်စူၢ်တၢ်နာ်သ့ၣ်တဖၣ်ဟဲအိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ် လိၣ်ဒၣ်လၢ ပကရ့ဒီးယွၤ, ပကဘူၣ်ထီၣ်ဘါထီၣ်ယွၤ, ပတၢ်ဘူၣ်ထီၣ်ဘါထီၣ်ယွၤန့ၣ် ကဘၣ်မ့ၢ်တၢ်လၢသူၣ်လၢသး, ကဘၣ်မ့ၢ်တၢ်စံးဘျုးယူးယီၣ်ပာ်ကဲ, မၤလၤမၤကပီၤက့ၤလၢ, မၤလၤမၤကပီၤက့ၤယွၤလၢ ကျဲမ့ၢ်ကျဲတီကျဲဘၣ်န့ၣ် မ့ၢ်တၢ်အရ့ဒိၣ်ကတၢၢ်လီၤန့ၣ် ဝံတဂၤအံၤ ဟ့ၣ်ပလီၢ်ဝဲဒၣ်ပဝဲကိးဒံနီၢ်ဂၤန့ၣ်န့ၣ်လီၤ. အဃိန့ၣ်ဒီး ယအဲၣ်ဒိးမၤကတၢၢ်ဝဲဒၣ် တၢ်ကစီၣ်အံၤလၢ လံာ်စီဆှံဖိတဆၢန့ၣ်လီၤ. 1 တံၤမသ့း အဆၢဒိၣ် 4 အဆၢဖိ 1 တုၤလၢ 3 စံးဝဲဒၣ်, ဘၣ်ဆၣ်ဒီးသးန့ၣ်စံးဝဲဒၣ်လီၤတံၢ်လီၤဆဲး, လၢပှၤတနီၤနီၤကကဒံကဒါကွံာ်အသးလၢတၢ်နာ်အပူၤ လၢခံလၢလာ်အဆၢကတီၢ်, ဒီးကနာ်သးတဖၣ်လၢအလီတၢ်, ဒီးတၢ်ဝံတၢ်နါအတၢ်သိၣ်တၢ်သီ, ပှၤလၢအကတိၤကဘျံးကဘျၣ်လၢတၢ်လီတၢ်ဝ့ၤအပူၤ, အိၣ်ဒီးအသးဒၣ်ဝဲလၢအသ့ၣ်ညါတၢ်ဘၣ်ထးကိၢ်ဂီၤန့ၣ်လီၤ. ပှၤလၢအတြီဝဲ, ဒ်သိးပှၤသုတန့ၢ်မါန့ၢ်ဝါတဂ့ၤ, ဒီးမၤလိာ်ဝဲ ပှၤဘၣ်ဒူၣ်တၢ်အီၣ်လၢယွၤတ့လီၤဝဲ, ဒ်သိးပှၤလၢအစူၢ်က့ၤနာ်က့ၤတၢ်ဒီး သ့ၣ်ညါတၢ်မ့ၢ်တၢ်တီတဖၣ် ကဒိးန့ၢ်ဝဲ ဒီးတၢ်စံးထီၣ်ပတြၢၤအဘျုးအဖှိၣ်လီၤ. ကဒိးန့ၢ်ဝဲ တၢ်စံးထီၣ်ပတြၢၤအဘျုးအဖှိၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.